နံၤလၢအဂ့ၤ အိၣ်ဆူၣ်အိၣ်ချ့ ယဆၢလၢသုကဘၣ်မုာ်လၢယွၤအပူၤလီၤ. ယဆၢစ့ၢ်ကီးလၢသုကဒိးန့ၢ်ဘၣ် နံၣ်သီလါသီတၢ်ဆိၣ်ဂ့ၤဆိၣ်ဝါထူထူတီတီန့ၣ်လီၤ. ကွဲမုာ်ဘၣ်န့ၢ်သုကိးနီၢ်ဒဲးလၢတၢ်မၤလိသကိးအိၣ်ဘှံးနံၤတၢ်မၤလိန့ၣ်လီၤ. တၢ်တခွါထၢၣ်အံၤန့ၣ် အကဲဝဲဒၣ်ခွါထၢၣ်လၢအခိၣ်တိကတၢၢ်လၢ 2025 အပူၤန့ၣ်လီၤ. အခိၣ်တီန့ၣ်မ့ၢ်ဝဲ တၢ်အဲၣ်တၢ်ကွံဒီးတၢ်တီတၢ်လိၤအယွၤ. သရၣ်လၢအကွဲးဝဲဒၣ်တၢ်မၤလိတဂၤန့ၣ် အမံၤမ့ၢ်ဝဲဒၣ် John C. Peckham အကဲဝဲဒၣ် editor တဂၤ, ဒီးအကဲစ့ၢ်ကီး ပှၤတဂၤလၢအသိၣ်လိဝဲဒၣ်ယွၤအဂ့ၢ် ဒီးခရံာ်ဖိအတၢ်ထံၣ်သ့ၣ်တဖၣ်လၢ Andrews University န့ၣ်လီၤ. ယွၤန့ၣ်မ့ၢ်ဝဲတၢ်အဲၣ်တၢ်ကွံ, 1 ယိၤဟၣ်ခိၣ် 4 ဆၢဖိ 8. လံာ်စီဆှံအုၣ်အသးလၢယွၤန့ၣ်မ့ၢ်ဝဲတၢ်အဲၣ်တၢ်ကွံလီၤ. ပှၤခရံာ်ဖိအတၢ်စူၢ်တၢ်နာ်သ့ၣ်တဖၣ် အိၣ်သူၣ်ထီၣ်သးလၢ ယွၤအသကဲးပဝးလၢအမ့ၢ်ဝဲဒၣ်တၢ်အဲၣ်တၢ်ကွံန့ၣ်လီၤ. ဘၣ်ဆၣ်သနာ်က့န့ၣ် ပတၢ်နာ်ဒီးပတၢ်မၤသ့ၣ်တဖၣ်အံၤန့ၣ် အဒိးသ့ၣ်နီၣ်သးလၢ ပနၢ်ပၢၢ်ယွၤအတၢ်အဲၣ်ဒ်လဲၣ်ခီလဲၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပကဘၣ်နၢ်ပၢၢ်ယွၤအတၢ်အဲၣ်တၢ်ကွံလီၤ. ပမ့ၢ်သံကွၢ် ပှၤအဂၤ 10 လၢအဘၣ်ဃးဒီးယွၤအတၢ်အဲၣ်တၢ်ကွံန့ၣ်ဒီး ဘၣ်သ့ၣ်သ့ၣ်ပကဒိးန့ၢ်ဘၣ်တၢ်စံးဆၢအခါ 10 န့ၣ်လီၤ. လၢတၢ်န့ၣ်အဃိန့ၣ် နသုမ့ၢ်အဲၣ်ဒိးသ့ၣ်ညါအါထီၣ် ယွၤအတၢ်အဲၣ်တၢ်ကွံ လီၤဆီဒၣ်တၢ် ယွၤအတၢ်အဲၣ်တၢ်ကွံလၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်ဒီး ဝံသးစူၤမၤလိသကိးတၢ်ဒီးပှၤန့ၣ်တက့ၢ်. ခဲခဲအံၤ ပကကွၢ်ဃီၤဝဲဒၣ်တၢ်မၤလိတၢ, အခိၣ်တီန့ၣ်မ့ၢ်ဝဲကစၢ်ယွၤအဲၣ်သဘျ့တၢ်, လၢကလၤဝါကျိာ်န့ၣ် ကိးဝဲဒၣ်လၢ God loves freely. တကျဲလၢပကွၢ်ဃီၤတၢ်မၤလိဘၣ်အခါ ကွဲမုာ်ဘၣ်နသုကိးနီၢ်ဒဲးလၢ ကဃ့ဘါထုကဖၣ်တၢ်ဒီးယၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနပၢဆှၢခုကယာ်ပှၤ ဒီတနွံကျၢၤ လၢပတၢ်ဖံးတၢ်မၤပူၤ တၢ်အိၣ်တၢ်ဆိးပူၤ ဒီးတၢ်ကူၣ်ထီၣ်ဖးလီၤပူၤအဃိန့ၣ်လီၤ. ပစံးဘျုးဘၣ်နၤဒိၣ်မးလၢနပၢဆှၢခုကယာ်ပှၤဒီတနံၣ်ကျၢၤန့ၣ်လီၤ. ဒီးပစံးဘျုးဘၣ်နၤဒိၣ်မးလၢနဟ့ၣ်ကဒီးပှၤတၢ်ဆၢကတီၢ်လၢ ဒ်သိးဒီးပကသ့ဒီးမၤလိသကိး နကလုၢ်ကထါခီဖျိအိၣ်ဘှံးနံၤတၢ်မၤလိအဃိန့ၣ်လီၤ. အဆိပျၢ်ဘၣ်ပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပဃ့စ့ၢ်ကီးလၢနကဆှၢလီၤနသးစီဆှံလၢကအိၣ်လၢပသူၣ်ကံၢ်သးလဲပူၤ, ဒီးဒုးနၢ်ပၢၢ်ပှၤလၢနကလုၢ်ကထါလၢပကမၤလိ လၢန့ၣ်အမဲာ်ညါ မၤစၢၤပှၤဒ်သိးပကသ့အိၣ်မူဒ်နကလုၢ်ကထါစ့ၢ်ကီးန့ၣ်တက့ၢ်. ပအးလီၤတၢ်ဆၢကတီၢ်အဝဲအံၤလၢနစုပူၤလီၤအိၣ်ဒီးပှၤ, ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢ ဟိၤၡ့ခိၣ် 14 ဆၢဖိ 4, ယကမၤဘျါက့ၤအသးဟးဂီၤန့ၣ်လီၤ. ယကအဲၣ်က့ၤကွံက့ၤဒၣ်အီၤလီၤ. အဂ့ၢ်ဒ်အံၤ, ယသးထီၣ်ဃၣ်ကွံာ်လံအသးလၢအီၤလံ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် စီၤပ့းတရူးသမၢဝဲဒၣ်ကစၢ်ယ့ၣ်ၡူးခရံာ်သၢဘျီ, တချုးလၢကစၢ်ယ့ၣ်ၡူးခရံာ်ထီၣ်လၢထူၣ်စုညါအလိၤဘၣ်အခါန့ၣ်, တချုးလၢကစၢ်ယ့ၣ်ၡူးခရံာ်ဘၣ်တၢ်ဖီၣ်အီၤဘၣ်အခါန့ၣ် ကစၢ်ယ့ၣ်ၡူးခရံာ်ဟ့ၣ်ပလီၢ်ဝဲဒၣ်စီၤပ့းတရူးစ့ၢ်, တဲဝဲဒၣ်ဒ်လဲၣ်ဃီလဲၣ်န့ၣ်, တချုးလၢဆီအိၣ်အိၣ်ဘၣ်အခါန့ၣ် နကသမၢယၤသၢဝီ, ဒီးပမ့ၢ်ဘၣ်တဲလၢအဖုၣ်န့ၣ် ကစၢ်ယ့ၣ်ၡူးခရံာ်သံဒီးဂဲၤဆၢထၢၣ်သမူထီၣ်က့ၤ, ဒီးကစၢ်ယ့ၣ်ၡူးခရံာ်ထံၣ်လိာ်သးဒီးအပျဲၢ်အဘီၣ်လီၤ. ဖဲအံၤန့ၣ် အပၣ်စ့ၢ်ကီးဒီးစီၤပ့းတရူးစ့ၢ်. ပမ့ၢ်ကွၢ်လၢယိၤဟၣ်ခိၣ် 21 န့ၣ် ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်စီၤပ့းတရူးန့ၣ်လီၤ. အသံကွၢ်ဝဲဒၣ်စီၤပ့းတရူး မ့ၢ်နအဲၣ်ယၤဧါ. စီၤပ့းတရူးစံးဆၢအီၤ, ကစၢ်ဧၢ, နသ့ၣ်ညါလီၤ, ယအဲၣ်နၤလီၤ. ဖဲအံၤန့ၣ် ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်စီၤပ့းတရူးသၢဝီ, အခိၣ်တီခံဝီန့ၣ် စီၤပ့းတရူးစံးဆၢဝဲဒၣ်လၢ ကစၢ်ဧၢ, ယအဲၣ်နၤလီၤ. ခီဖျိလၢပှဲၤထီၣ်သၢဝီအဃိန့ၣ်ဒီး စီၤပ့းတရူးအသးဘၣ်ဒိ, ဒီးစံးဝဲဒၣ်ဒ်လဲၣ်ဃီလဲၣ်န့ၣ်, ကစၢ်ဧၢ, နသ့ၣ်ညါယသး, ဒီးနသ့ၣ်ညါလၢယအဲၣ်နၤလီၤ. ဒ်သိးဒီးကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်စီၤပ့းတရူးအသိးန့ၣ်, မ့ၢ်နအဲၣ်ယၤဧါ, တၢ်သံကွၢ်တခါအံၤန့ၣ် ယွၤသံကွၢ်ဝဲဒၣ်ပဝဲဒၣ်နၤယၤသ့ၣ်တဖၣ်န့ၣ်လီၤ. ပတၢ်စံးဆၢသ့ၣ်တဖၣ် ကဒိးသန့ၤအသးလၢပတၢ်နၢ်ပၢၢ်ဝဲဒၣ်ယွၤအတၢ်အဲၣ်တၢ်ကွံန့ၣ်လီၤ. လၢတခွါထၢၣ်အံၤအပူၤန့ၣ် ပကကွၢ်ဃီၤဝဲဒၣ်တၢ်သံကွၢ်အါမံၤလၢအဘၣ်ဃးဝဲဒၣ်ဒီး ကစၢ်ယွၤအတၢ်အဲၣ်တၢ်ကွံန့ၣ်လီၤ. တနွံညါအံၤန့ၣ် ပကကွၢ်ဃီၤဝဲဒၣ်တၢ်သံကွၢ်သၢခါ, နီၣ်ဂံၢ် 1 န့ၣ် မ့ၢ်ပထိၣ်ဝဲဒၣ်ယွၤအတၢ်အဲၣ်တၢ်ကွံသ့စ့ၢ်ကီးဧါ. တၢ်သံကွၢ်ခံခါတခါန့ၣ် မ့ၢ်ယွၤန့ၣ် အလိၣ်ဝဲဒၣ်လၢအကဘၣ်ပျးအတၢ်အဲၣ် ဒ်သိးဒီးကန့ၢ်ဘၣ်ဝဲတၢ်အဲၣ်စ့ၢ်ကီးဧါ. တၢ်သံကွၢ်သၢဖျၢၣ်တဖျၢၣ်အံၤန့ၣ် မ့ၢ်ပညိကွံာ်ဝဲဒၣ်ယွၤအတၢ်အဲၣ်တၢ်ကွံသ့စ့ၢ်ကီးဧါ. တၢ်မၤလိတနွံညါအံၤဂ့ၤဒိၣ်မး, ဝံသးစူၤအိၣ်ဒီးပှၤတုၤလၢအကတၢၢ်န့ၣ်တက့ၢ်. ဂ့ၤလံ ခဲကနံၣ်အံၤ ပကစံးဆၢသကိးတၢ်သံကွၢ်လၢတနွံညါအံၤအဂီၢ်. တၢ်သံကွၢ်အခိၣ်တီကတၢၢ်တဖျၢၣ်န့ၣ် အကဲဝဲဒၣ် မ့ၢ်ပထိၣ်ဝဲဒၣ်ယွၤအတၢ်အဲၣ်တၢ်ကွံသ့စ့ၢ်ကီးဧါ. လၢပကစံးဆၢအံၤတၢ်သံကွၢ်တခါအံၤအဂီၢ်န့ၣ် ပကကွၢ်ဃီၤဝဲဒၣ်တၢ်မၤလိခံပတီၢ်, တၢတပတီၢ်န့ၣ် အကဲဝဲဒၣ်မုၢ်ခီၣ်ထံးနံၤတၢ်မၤလိ, ဒီးခံပတီၢ်တပတီၢ်န့ၣ် အကဲဝဲဒၣ်မုၢ်ယဲၢ်နံၤတၢ်မၤလိ. မုၢ်ခီၣ်ထံးနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ အါန့ၢ်ဒံးတၢ်မုၢ်လၢ်တဖၣ်လၢဆိကမိၣ်အီၤသ့. ကစၢ်ယွၤတသံကွၢ်ပှၤထဲလၢမ့ၢ်နအဲၣ်ယၤတမံၤဧိၤဘၣ်. မ့မ့ၢ်တခီ ကစၢ်ယွၤအနီၢ်ကစၢ်ဒၣ်ဝဲအဲၣ်ပှၤတဂၤစုာ်စုာ်, ဒီးအဲၣ်ဝဲကလီကလီလၢအလုၢ်အပှ့ၤတအိၣ်ဘၣ်န့ၣ်လီၤ. ယွၤအဲၣ်ပှၤဒိၣ်မး, တၢ်မၤလိအဲၣ်ဒိးဝဲဒၣ်လၢပကကွၢ်ဃီၤ 2 မိၤၡ့ 33 အဆၢဖိ 15 တုၤလၢ 22, ဒီးစံးဝဲဒၣ်, နမဲာ်မ့ၢ်တလဲၤဘၣ်ဒီး ဒုးလဲၤထီၣ်ပှၤလၢအံၤတဂ့ၤ. ဒီးပှၤကသ့ၣ်ညါဖဲအံၤလၢယဘၣ်ဘျုးဘၣ်ဖှိၣ်လၢနမဲာ်ညါ, ယၤဒီးနပှၤဂီၢ်မုၢ်လၢမနုၤတမံၤလဲၣ်. မ့ၢ်လၢနလဲၤတၢ်ဒီးပှၤအံၤတမ့ၢ်ဘၣ်ဧါ. ဒီးယၤဒီးနပှၤဂီၢ်မုၢ်န့ၣ် ပကအိၣ်လီၤဆီန့ၢ်ပှၤလၢအအိၣ်လၢဟီၣ်ခိၣ်ချၢဒီဘ့ၣ်ညါခဲလၢာ်တက့ၢ်လီၤ. ဒီးယွၤစံးဘၣ်စီၤမိၤၡ့, ယကမၤတၢ်အံၤတမံၤလၢနစံးတၢ်စ့ၢ်ကီးလီၤ. အဂ့ၢ်ဒ်အံၤ, နဘၣ်ဘျုးဘၣ်ဖှိၣ်လၢယမဲာ်ညါ, ဒီးယသ့ၣ်ညါနၤလၢနမံၤလီၤ. ဖဲအံၤန့ၣ် စီၤမိၤၡ့ဃ့တၢ်လၢယွၤ, ဒီးယွၤစံးဆၢဝဲဒၣ်စီၤမိၤၡ့အတၢ်ဃ့, စံးတၢ်န့ၣ် ယွၤတစံၣ်ညီၣ်ဝဲဒၣ်ပှၤအံၣ်စရ့လးဖိဘၣ်. ဒီးလၢအဆၢဖိ 18 န့ၣ် ဒီးစံးဝဲဒၣ် ဒုးထံၣ်ဘၣ်လၢ်ယၤလၢနလၤကပီၤတက့ၢ်. အဆၢဖိ 19, ဒီးစံးဝဲဒၣ် ယကဒုးလဲၤပူၤကွံာ်ယတၢ်ဂ့ၢ်ခဲလၢာ်လၢနမဲာ်ညါ, ဒီးယကကိးထီၣ်ယွၤအမံၤလၢနမဲာ်ညါ, ဒီးပှၤလၢယကဟ့ၣ်အီၤလၢတၢ်ဘျုးတၢ်ဖှိၣ်န့ၣ် ယကဟ့ၣ်အီၤလၢတၢ်ဘျုးတၢ်ဖှိၣ်လီၤ. ဒီးပှၤလၢယကသးကညီၤအီၤန့ၣ် ယကသးကညီၤအီၤလီၤ. အဆၢဖိ 19 တခါအံၤန့ၣ် အကဲဝဲဒၣ် ယွၤအတၢ်စံးဆၢလၢစီၤမိၤၡ့အဂီၢ်, တဲဝဲဒၣ်ဒ်လဲၣ်ဃီလဲၣ်န့ၣ် ယကဟ့ၣ်တၢ်ဘျုးတၢ်ဖှိၣ်လၢပှၤလၢယအဲၣ်ဒိးဟ့ၣ်ဒုး, ဒီးယကသးကညီၤလၢပှၤလၢယအဲၣ်ဒိးသးကညီၤ. ခီဖျိလၢလံာ်စီဆှံတဆၢအံၤအဃိန့ၣ်ဒီး ပှၤအါဂၤနၢ်ပၢၢ်ကမၣ်ဝဲဒၣ်လၢ ယွၤန့ၣ်တအဲၣ်ဝဲဒၣ်ပှၤကိးဂၤဒဲးဘၣ်. ဘၣ်ဆၣ်သနာ်က့န့ၣ် ပသ့ၣ်ညါဝဲဒၣ်လၢယွၤန့ၣ်အဲၣ်ဝဲဒၣ်ပှၤကိးဂၤဒဲးလီၤ. ဒီးလၢအဆၢဖိ 21 ဃီလၢ 22 န့ၣ်, ဒီးစံးဝဲဒၣ် နထံၣ်ဘၣ်ယမဲာ်တကဲဘၣ်. အဂ့ၢ်ဒ်အံၤ, ပှၤကညီလၢအထံၣ်ဘၣ်ယမဲာ်န့ၣ် တမူဘၣ်ဘၣ်. ဒီးယွၤစံးဝဲဒၣ် ကွၢ်ကွၢ်, အလီၢ်တပူၤအိၣ်ဒီးယၤ, ဒီးနဆၢထၢၣ်လၢလၢၢ်တဖျၢၣ်အဖီခိၣ်လီၤ. ဒီးတၢ်မၤအသးလၢယလၤကပီၤလဲၤပူၤကွံာ်အဖၢမုၢ်ဒီး, ယကပာ်နၤလၢလၢၢ်အအိၣ်ပူၤ, ဒီးယကကျၢၢ်ဘၢနၤလၢယစုတုၤယလဲၤပူၤကွံာ်နၤလီၤ. ဖဲအံၤန့ၣ် စီၤမိၤၡ့ထံၣ်ဘၣ်ဝဲဒၣ်ယွၤအစု, သ့ၣ်ညါဝဲဒၣ်လၢယွၤအိၣ်ဒီးအလၤကပီၤ, ဒီးနၢ်ဟူဝဲဒၣ်တၢ်အသီၣ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်လံာ်စီဆှံလၢအဆၢဖိ 19 န့ၣ်, ဖျါဝဲဒၣ်လၢယွၤဃုထၢဝဲဒၣ်ပှၤတနီၤလၢကဟ့ၣ်ဝဲဒၣ်တၢ်ဘျုးတၢ်ဖှိၣ်ဒီးဆိၣ်ဂ့ၤဝဲဒၣ်န့ၣ်လီၤ. နီၢ်နီၢ်ဃီဒ်န့ၣ် ပမ့ၢ်က့ၤကွၢ်ကဒါလၢ ခံမိၤၡ့ခိၣ်အဆၢဒိၣ် 32 န့ၣ် ပကထံၣ်ဘၣ်တၢ်ဂ့ၢ်ဖဲဖဲန့ၣ်လီၤ. ယွၤထုးထီၣ်ပှၤအံၣ်စရ့လးဖိလၢကုၢ်အလီၢ်, ကဲဝဲဒၣ်တၢ်လီၤလးဖးဒိၣ်လီၤ. ယွၤကတဲာ်ကတီၤတၢ်လၢအဝဲသ့ၣ်အဂီၢ်လၢမုၢ်နၤမ့ၢ်ဂ့ၤ လၢမုၢ်ဆါမ့ၢ်ဂ့ၤ, ယွၤဆိၣ်ဂ့ၤဝဲသ့ၣ် ဒီးယွၤမၤတၢ်လီၤလးဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးလၢအဆၢဒိၣ် 32 န့ၣ် စီၤမိၤၡ့လဲၤထံၣ်လိာ်သးဒီးယွၤ ခီဖျိလၢယံာ်အဃိန့ၣ်ဒီး ပှၤအံၣ်စရ့လးဖိ ပှၤကမျၢၢ်သ့ၣ်တဖၣ် အဝဲသ့ၣ်ထုးဖှိၣ်လိာ်သး, ဒီးလဲၤထံၣ်လိာ်သးဒီး စီၤမိၤၡ့အဝဲၢ်စီၤအၤရိၣ် လၢကတ့ဝဲဒၣ်ကျီၢ်ဂီၤထူန့ၣ်လီၤ. တုၤမ့ၢ်လၢအဝဲသ့ၣ်တ့ဝဲဒၣ်ဝံၤန့ၣ်ဒီး စံးဝဲဒၣ်ဒ်လဲၣ်ဃီလဲၣ်န့ၣ် အအံၤမ့ၢ်ဝဲဒၣ်နသုယွၤ, ယွၤလၢအထုးထီၣ်နသုလၢကီၢ်အဲၤကူပတူးန့ၣ်လီၤ. ယွၤသ့ၣ်ညါတၢ်ဂ့ၢ်တခါအံၤန့ၣ်လီၤ. ဒီးယွၤတဲဝဲဒၣ်စီၤမိၤၡ့န့ၣ်, ယကမၤဟးဂီၤဝဲဒၣ် ပှၤဂီၢ်မုၢ်သ့ၣ်တဖၣ်အံၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်ပူထီၣ်ယၤအဃိန့ၣ်လီၤ. ဒီးပမ့ၢ်ကွၢ်ဖဲခံမိၤၡ့ 32 အဆၢဖိ 11 ဒီး 13 န့ၣ် စီၤမိၤၡ့တဲဝဲဒၣ်ဒ်လဲၣ်ဃီလဲၣ်န့ၣ်, ဝံသးစူၤဘၣ်ယၤ, မၤဟးဂီၤပှၤဂီၢ်မုၢ်သ့ၣ်တဖၣ်အံၤန့ၣ်တဂ့ၤ. နအၢၣ်လီၤလၢ နကဆှၢအဝဲသ့ၣ်လၢကီၢ်တၢ်စံးပာ်အဃိန့ၣ်ဒီး ဘၣ်မနုၤအဃိနကမၤဟးဂီၤအဝဲသ့ၣ်န့ၣ်လဲၣ်. ခီဖျိလၢစီၤမိၤၡ့ဃ့တၢ်ဒ်န့ၣ်အဃိန့ၣ်ဒီး ယွၤတမၤဟးဂီၤဝဲဒၣ်ပှၤအံၣ်စရ့လးဖိဘၣ်. ဒီးစီၤမိၤၡ့ဟဲလီၤလၢကစၢၢ်ခိၣ်လီၤ. နီၢ်နီၢ်ဃီဒ်န့ၣ် စီၤမိၤၡ့တသ့ၣ်ညါတၢ်အိၣ်သးဘၣ်. တုၤမ့ၢ်လၢစီၤမိၤၡ့ဟဲလီၤတုၤလၢကစၢၢ်ခီၣ်ထံးန့ၣ် ထံၣ်ဝဲဒၣ်တၢ်အိၣ်သး, ဒီးစီၤမိၤၡ့န့ၣ်ကွံထီၣ်တၢ်, ဒီးဟ့ၣ်လီၤတၢ်ကလုၢ်လၢ ပှၤလၢအအိၣ်လၢယွၤအအိၣ်သ့ၣ်တဖၣ်ကမၤသံဝဲဒၣ် ပှၤလၢအဘူၣ်ထီၣ်ဘါထီၣ်ဝဲဒၣ်တၢ်ဂီၤထူန့ၣ်လီၤ. ဖဲဖဲအံၤန့ၣ် ပထံၣ်ဘၣ်ဝဲဒၣ်ပှၤလ့ၤဝံသ့ၣ်တဖၣ် မၤသံဝဲဒၣ်အဒီပုၢ်ဝဲၢ်န့ၣ်လီၤ. ပှၤသံဝဲဒၣ်အဂၤ3000, ဒီးတၢ်ကဲထီၣ်သးန့ၣ် ကတၢၢ်ဖဲဖဲန့ၣ် ဒီးပမ့ၢ်ကွၢ်ဒီးလၢခံမိၤၡ့ 32 အဆၢဖိ 33 တုၤဃီၤလၢ33 န့ၣ်, စီၤမိၤၡ့တဲဒၣ်ဒီးပှၤအံၣ်စရ့လးဖိ တဲဝဲဒၣ်ဒ်လဲၣ်ဃီလဲၣ်န့ၣ်, ယကလဲၤထံၣ်လိာ်သးဒီးယွၤ, ယကဃ့ကညးတၢ်လၢယွၤအဂီၢ်, ဒ်သိးဒီးယွၤတစံၣ်ညီၣ်နသု, ဒီးမၤဟးဂီၤနသုဘၣ်အဂီၢ်န့ၣ်လီၤ. ပမ့ၢ်ကွၢ်ကဒါက့ၤတၢ်ဂ့ၢ်သ့ၣ်တဖၣ်အံၤန့ၣ်, ဖဲခံမိၤၡ့ 33 ဆၢဖိ 19 န့ၣ် ဖဲယွၤတဲဝဲဒၣ်လၢ ယကဆိၣ်ဂ့ၤပှၤလၢယအဲၣ်ဒိးဆိၣ်ဂ့ၤ, ယကသးကညီၤပှၤလၢယအဲၣ်ဒိးသးကညီၤအခါန့ၣ် ပကဘၣ်နၢ်ပၢၢ်ဝဲဒၣ်လၢ ယွၤန့ၣ်အဲၣ်ဝဲဒၣ်ပှၤကိးဂၤဒဲးလီၤ. တခါအံၤဒ်န့ၣ် ပှၤလၢအသ့ၣ်နီၣ်ပီၢ်ယၢ်လီၤက့ၤသး, ပှၤလၢဟဲက့ၤကဒါက့ၤလၢအအိၣ်န့ၣ်, ယွၤန့ၣ်ကဆိၣ်ဂ့ၤဒီးကမၤဘျုးအဝဲသ့ၣ်န့ၣ်လီၤ. ဒ်တၢ်ဘၣ်တ့ၢ်ခဲလၢာ်အကစၢ်အသိး အဝဲအိၣ်ဒီးတၢ်စိတၢ်ကမီၤဒီးတၢ်ခွဲးတၢ်ယာ်လၢအကဟ့ၣ်တၢ်ဘျုးတၢ်ဖှိၣ်ဒီး တၢ်အဲၣ်တၢ်ကွံလၢ ပှၤလၢတကြၢးဒိးန့ၢ်ဘၣ် အဝဲသ့ၣ်တဖၣ်အံၤအအိၣ်န့ၣ်လီၤ. ပသ့ၣ်ညါလီၤ ပမ့ၢ်ကွၢ်ကဒါအံၤ တၢ်ကဲထီၣ်သးဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ်ပူထီၣ်ယွၤ, ဒီးဘူၣ်ထီၣ်ဘါထီၣ်ကျီၢ်ထူ, ဒီးတကြၢးဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢယွၤအအိၣ်ဘၣ်. ခီဖျိလၢယွၤထုးထီၣ်အဝဲသ့ၣ်လၢကုၢ်အလီၢ်, ဒီးယွၤမၤတၢ်လီၤလးလၢအဝဲသ့ၣ်အမဲာ်ညါ, ဒီးယွၤကတဲာ်ကတီၤတၢ်လၢအဝဲသ့ၣ်အဂီၢ်ဒိၣ်ဒိၣ်မုၢ်မုၢ်အဃိန့ၣ်လီၤ. တၢ်မၤလိတဲဝဲဒၣ်ဒ်လဲၣ်ဃီလဲၣ်န့ၣ်, အဝဲအံၤမ့ၢ်တၢ်အါမံၤအကျါတမံၤလၢကစၢ်ယွၤလီၣ်ဖျါထီၣ်အတၢ်အဲၣ်ဒိးမၤဝဲလၢအါန့ၢ်ဒံးပတၢ်မုၢ်လၢ်တဖၣ်လၢပဆိကမိၣ်အီၤသ့န့ၣ်လီၤ. တၢ်ကစီၣ်အဂ့ၤလၢပဂီၢ်တမ့ၢ်ဘၣ်ဧါ. ယနာ်သပှၢ်ကတၢၢ်လၢ တၢ်ဂ့ၢ်တခါအံၤန့ၣ် အကဲတၢ်ကစီၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်လီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်က့ၤကွၢ်ကဒါလၢပတၢ်အိၣ်မူအပူၤန့ၣ် ယွၤဆိၣ်ဂ့ၤပှၤအါမး, ယွၤဆိၣ်ဂ့ၤပှၤအါဒိၣ်န့ၢ်ဒံးပမုၢ်လၢ်လီၤ. ဘၣ်မနုၤအဃိလဲၣ်န့ၣ် ပတလၢသပှဲၤဘၣ် ပမၤကမၣ်ဘၣ်ယွၤခဲအံၤခဲအံၤအဃိန့ၣ်လီၤ. ခဲခဲအံၤ ပကစံးဆၢသကိးတၢ်သံကွၢ်နီၣ်ဂံၢ်ခံ လၢအမ့ၢ်ဝဲဒၣ် မ့ၢ်ယွၤန့ၣ် အကဘၣ်ပၠးတၢ်အဲၣ် ဒ်သိးဒီးကဒိးန့ၢ်ဘၣ်တၢ်အဲၣ်စ့ၢ်ကီးဧါ. လၢပကစံးဆၢတၢ်သံကွၢ်တခါအံၤအဂီၢ်န့ၣ် ပကကွၢ်ဃီၤဝဲဒၣ် မုၢ်ခံနံၤတၢ်မၤလိ ဒီးမုၢ်သၢနံၤတၢ်မၤလိလီၤ. မုၢ်ခံနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ တၢ်အဲၣ်လၢတလိၣ်မၤဘျုးဆၢက့ၤအီၤဘၣ်. ကစၢ်ယွၤအတၢ်အဲၣ်အဒိအတဲာ်လၢအဒိၣ်အမုၢ်လၢပှၤကညီလီၤကမၣ်တဖၣ်အဂီၢ်အံၤ ဘၣ်ထၣ်ထံၣ်န့ၢ်အီၤဖဲလံာ်ဧိၤၡ့အပူၤန့ၣ်လီၤ. ပမ့ၢ်ကွၢ်ဃီၤဖဲဧိၤၡ့ အခိၣ် 1 အဆၢဖိ 2 န့ၣ်, လဲၤန့ၢ်မါဘၣ်ဃးဒီးတၢ်မၤကမၣ်မုၣ်ကမၣ်ခွါ, ဒီးပှၤမၤကမၣ်မုၣ်ကမၣ်ခွါအဖိတဖၣ်တက့ၢ်. အဂ့ၢ်ဒ်အံၤ, ပှၤကီၢ်ဖိလဲၤသဒၣ်ယွၤသတးဒီး မၤကမၣ်မုၣ်ကမၣ်ခွါဒိၣ်မးလီၤ. ယွၤန့ၣ် သ့ၣ်ညါဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်လဲၤသဒၣ်ကွံာ်အီၤ, အခီပညီန့ၣ် ပှၤအံၣ်စရ့လးဖိသ့ၣ်တဖၣ် လဲၤဘူၣ်ထီၣ်ဘါထီၣ်ကစၢ်အဂုၤအဂၤသ့ၣ်တဖၣ်, လဲၤဒိးသန့ၤထီၣ်အသးလၢကလုာ်အဂၤသ့ၣ်တဖၣ်, တဒိးသန့ၤထီၣ်သးလၢယွၤလၢၤဘၣ်, တဘူၣ်ထီၣ်ဘါထီၣ်ယွၤလၢၤဘၣ်. လၢတၢ်န့ၣ်အဃိန့ၣ်ဒီး ယွၤမၢလီၤဝံဧိၤၡ့ လၢကလဲၤဟံးန့ၢ်ဝဲဒၣ်ဃဲသဲမုၣ်, ဒီးကအဲၣ်ဃဲသဲမုၣ်. ဒီးပမ့ၢ်ကွၢ်ဖဲအံၤန့ၣ် ကစၢ်ယွၤအတၢ်တီတၢ်လိၤဒီးတၢ်အဲၣ်အပူၤအံၤဒၣ်လဲာ် ပှၤဂီၢ်မုၢ်သ့ၣ်တဖၣ် ပူထီၣ်အီၤတဘျီဝံၤတဘျီစ့ၢ်ကီးန့ၣ်လီၤ. ဒ်န့ၣ်အသိး လံာ်စီဆှံပာ်ဖျါထီၣ်ကစၢ်ယွၤဒ်အမ့ၢ်ပှၤအဲၣ်တၢ်တဂၤလၢ တလိၣ်မၤဘျုးဆၢက့ၤအီၤဘၣ်န့ၣ်လီၤ. ဧိၤၡ့ အခိၣ် 14 အဆၢဖိ 1 တုၤလၢ 4, အံၣ်စရ့လးဧၢ, က့ၤကဒါက့ၤဆူနကစၢ်အအိၣ်တက့ၢ်. အဂ့ၢ်ဒ်အံၤ, နလီၤဃံၤလံလၢနတၢ်ဒဲးဘးအဃိလံ. ဟံးန့ၢ်တၢ်ကတိၤတဖၣ်, ဒီးက့ၤကဒါက့ၤဆူယွၤအအိၣ်တက့ၢ်. စံးအီၤပျၢ်ပတၢ်ဒဲးဘးခဲလၢာ်, ဒီးတူၢ်လိာ်ပှၤဟ့ၣ်ဂ့ၤတက့ၢ်. ဒီးပကဟ့ၣ်နၤလၢပပျုၤအတၢ်လုၢ်ဂီၤဖံးလီၤ. အၤရိၣ်တအုၣ်က့ၤခီၣ်က့ၤဘၣ်ပှၤဘၣ်. ပတဒိးဘၣ်ကသ့ၣ်ဘၣ်, ဒီးပတစံးလၢၤဘၣ်ပစုအမၤတၢ်လၢသုမ့ၢ်ပကစၢ်န့ၣ်ဘၣ်. အဂ့ၢ်ဒ်အံၤ, နသူၣ်အိၣ်သးအိၣ်ပှၤဖိၣ်ဃဲသ့ၣ်တဖၣ်လီၤ. ယကမၤဘျါက့ၤအသးဟးဂီၤန့ၣ်လီၤ. ယကအဲၣ်က့ၤကွံက့ၤဒၣ်အီၤလီၤ. အဂ့ၢ်ဒ်အံၤ, ယသးထီၣ်ဃၣ်ကွံာ်လံအသးလၢအီၤလံ. ဖဲအံၤန့ၣ် ယွၤပျၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အတၢ်ကမၣ်, ခီဖျိလၢအပူၤကွံာ်န့ၣ် အဝဲသ့ၣ်လဲၤဒိးသန့ၤထီၣ်သးလၢကလုာ်အဂၤသ့ၣ်တဖၣ် ဘူၣ်ထီၣ်ဘါထီၣ်ဝဲဒၣ် ကစၢ်အဂၤသ့ၣ်တဖၣ်န့ၣ်လီၤ. ဒ်သိးဒီးယွၤကတူၢ်လိာ်က့ၤအဝဲသ့ၣ်အဂီၢ်န့ၣ် အဝဲသ့ၣ်တလိၣ်မၤတၢ်နီတမံၤဘၣ်. ထဲဒၣ်တခါလၢအဝဲသ့ၣ်ဘၣ်ဟဲက့ၤဒီး ဃ့ပျၢ်တၢ်ကမၣ်လၢယွၤအအိၣ်န့ၣ်လီၤ. ဒီးဖဲအံၤန့ၣ် ယွၤပာ်ဖျါထီၣ်ဝဲဒၣ်ဒ်လဲၣ်ဃီလဲၣ်န့ၣ် ယကပျၢ်ဝဲဒၣ်အဝဲသ့ၣ်တၢ်ကမၣ်န့ၣ်လီၤ. လၢလံာ်စီဆှံအပူၤန့ၣ် ယွၤန့ၣ် ဘၣ်တၢ်ဒိလီၤအီၤလၢဝံဧိၤၡ့, ဝံဧိၤၡ့အမါန့ၣ် ဘၣ်တၢ်ဒိလီၤလၢပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ဝံဧိၤၡ့န့ၣ် အလဲၤဟံးန့ၢ်ဝဲဒၣ်ဃဲသဲမုၣ်, ဒီးအဲၣ်အီၤ, ဒီးကဟုကယာ်အီၤ, အိၣ်ဒီးအဖိလံ. ဘၣ်ဆၣ်သနာ်က့န့ၣ် အမါန့ၣ် က့ၤကဒါက့ၤလၢ အတၢ်အဲၣ်ဘၢဝၤ အတၢ်ဖံးတၢ်မၤအပူၤန့ၣ်လီၤ. ဒီးယွၤမၢလီၤဝံဧိၤၡ့ ဒ်သိးကက့ၤဟံးကဒါက့ၤအမါ, ကိးကဒါက့ၤအမါ ဟးက့ၤကဒါလၢအဟံၣ်န့ၣ်လီၤ. ဒီးဝံဧိၤၡ့မၤဝဲဒၣ်ဒ်န့ၣ်လီၤ. ဖဲအံၤန့ၣ် ယွၤအဲၣ်ဒိးတဲဝဲဒၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ အဝဲသ့ၣ်န့ၣ်မၤကမၣ်ယွၤ, သနာ်က့န့ၣ် ယွၤအိးထီၣ်တၢ်ခွဲးတၢ်ယာ်လၢအဝဲသ့ၣ်အဂီၢ်, အဝဲသ့ၣ်မ့ၢ်ဟဲက့ၤန့ၣ် ယွၤကဆိၣ်ဂ့ၤအဝဲသ့ၣ် ဒီးကတူၢ်လိာ်က့ၤအဝဲသ့ၣ်န့ၣ်လီၤ. ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢ ယွၤအတၢ်အဲၣ်တၢ်ကွံန့ၣ် တဒိးသန့ၤထီၣ်သးလၢ ပတၢ်ဂ့ၤတၢ်ဝါအဖီခိၣ်, ဒီးလၢပတၢ်အဲၣ်ဆၢက့ၤအဖီခိၣ်ဘၣ်. ယွၤအဲၣ်ဆိပှၤ, ဒီးအဲၣ်ပှၤလၢလၢပှဲၤပှဲၤန့ၣ်လီၤ. တၢ်မၤလိတနံၤညါအံၤ ဟ့ၣ်ပှၤတၢ်သံကွၢ်စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ပှၤအါအါကလဲာ်ဆိကမိၣ်လၢကစၢ်ယွၤန့ၣ် အိၣ်ယံၤဝဲဒီး မ့ၢ်ပှၤပၢတၢ်ဒီးစံၣ်ညီၣ်ကွီၢ်လၢအဆူၣ်တဂၤန့ၣ်လီၤ. တၢ်ဆိကမိၣ်လၢကစၢ်ယွၤန့ၣ် မ့ၢ်ပှၤလၢအဒုးသူၣ်အုးသးအုးတၢ်, ဒ်အမ့ၢ်ပှၤလၢအအဲၣ်တၢ်လၢတလိၣ်တၢ်မၤဘျုးဆၢက့ၤအီၤဘၣ်တဂၤအံၤ, အတၢ်အဲၣ်ဆူပှၤလၢတတီဘၣ်အဂီၢ်အံၤ, မၤစၢၤပှၤလၢကထံၣ်ယွၤလၢအလီၤဆီလၢကျဲဒ်လဲၣ်. မ့ၢ်အဆီတလဲကွံာ်နတၢ်ထံၣ်လၢအဘၣ်ဃးဒီးနတၢ်ရ့ဒီးယွၤသ့လၢကျဲဒ်လဲၣ်. ယနာ်သပှၢ်ကတၢၢ်လၢတၢ်မၤလိတခါအံၤ ကမၤစၢၤပှၤလၢ ပကပလၢၢ်ဘၣ်ယွၤအတၢ်အဲၣ်တၢ်ကွံလၢအဒိဒီးအယီၤ, ဒီးဖဲပမၤတၢ်ဒဲးဘးအခါန့ၣ် ယွၤန့ၣ်အဲၣ်ပှၤ, ပတလိၣ်မၤတၢ်လၢဒိၣ်ဒိၣ်မုၢ်မုၢ် ဒ်သိးဒီးယွၤကအဲၣ်ကဒါက့ၤပှၤဘၣ်. ထဲဒၣ်လၢ ပကဘၣ်ဟးက့ၤကဒါက့ၤဆူအအိၣ် ဒီးဃ့ပျၢ်တၢ်ကမၣ်န့ၣ်လီၤ. ဒီးယွၤန့ၣ် ကအဲၣ်ကဒါက့ၤပှၤ ဒီးကဆိၣ်ဂ့ၤပှၤန့ၣ်လီၤ. မုၢ်သၢနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ တၢ်အဲၣ်လၢအဘၣ်တၢ်ဟ့ၣ်လီၤအီၤကလီကလီ. တမ့ၢ်ထဲလၢကစၢ်ယွၤဟ့ၣ်လီၤအတၢ်အဲၣ်ကလီကလီဆူပှၤအံၣ်စရ့လးဖိအအိၣ်တမံၤဧိၤဘၣ်. အဝဲဟ့ၣ်လီၤစ့ၢ်ကီးအတၢ်အဲၣ်ကလီကလီဆူပအိၣ် ဖဲပမ့ၢ်ပှၤတၢ်ဒဲးဘးဖိတဖၣ်ဒၣ်လဲာ်န့ၣ်လီၤ. ပမ့ၢ်ကွၢ်ဃီၤလၢမၤတၢ်အိၣ် 17 ဆၢဖိ 25 န့ၣ်, ကစၢ်ယွၤလၢလံာ်စီဆှံအပူၤအံၤန့ၣ် တလိၣ်ဘၣ်တၢ်နီတမံၤဘၣ်. ကစၢ်ယွၤအတၢ်အဲၣ်လၢနဂီၢ်ဒီးလၢယဂီၢ် ဒီးလၢခဲလၢာ်အဂီၢ်အံၤ မ့ၢ်အနီၢ်ကစၢ်ဒၣ်ဝဲအတၢ်သးအိၣ်န့ၣ်လီၤ. တၢ်မၤလိအဲၣ်ဒိးဝဲဒၣ်လၢပကထိၣ်သတြီၤဝဲဒၣ်လံာ်စီဆှံခံပတီၢ်, လီၣ်ဖျါခိၣ် 4 ဆၢဖိ 11 ဒီးစံးထီၣ်ပတြၢၤခိၣ် 33 ဆၢဖိ 6. လီၣ်ဖျါခိၣ် 4 ဆၢဖိ 11, ယွၤပကစၢ်ဧၢ, နဂ့ၤဒိးန့ၢ်တၢ်လၤကပီၤ, ဒီးတၢ်ယူးတၢ်ယီၣ်, ဒီးတၢ်စိတၢ်ကမီၤလီၤ. အဂ့ၢ်ဒ်အံၤ, နတ့လီၤတၢ်ခဲလၢာ်, ဒီးမ့ၢ်နသးအိၣ်ဒီးကဲထီၣ်ဝဲ, ဒီးဘၣ်တၢ်တ့လီၤအီၤလီၤ. ဒီးလၢစံးထီၣ်ပတြၢၤခိၣ် 33 ဆၢဖိ 6, လၢယွၤအကလုၢ်န့ၣ် မူခိၣ်ဘၣ်တ့အသး, ဒီးလၢအထးခိၣ်အသါန့ၣ် ကယဲၢ်အသုးမုၢ်ဂီၢ်မုၢ်ခဲလၢာ်လီၤ. ယွၤတ့လီၤတၢ်ခဲလၢာ်လီၤ. လၢတၢ်န့ၣ်အဃိန့ၣ် ယွၤန့ၣ်ကြၢးဒိးန့ၢ်ဘၣ်ဝဲဒၣ် တၢ်လၤတၢ်ကပီၤ, တၢ်ယူးတၢ်ယီၣ်, ဒီးတၢ်စိတၢ်ကမီၤန့ၣ်လီၤ. တချုးလၢပဟ့ၣ်အီၤဘၣ်အခါန့ၣ် ယွၤန့ၣ် အအိၣ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ်လီၤ. ဒီးလၢပသ့ၣ်ညါလံအဃိန့ၣ်ဒီး ပကဘၣ်ယူးယီၣ်အီၤ ဒီးဟ့ၣ်အီၤတၢ်လၤတၢ်ကပီၤစ့ၢ်ကီးန့ၣ်လီၤ. ကစၢ်ယွၤတ့လီၤဟီၣ်ခိၣ်အံၤလၢတၢ်သဘျ့အဖီခိၣ်လီၤ. ဒီးလၢတၢ်အံၤအဃိ ကစၢ်ယွၤန့ၣ်ကြၢးတၢ်ယူးယီၣ်အီၤဃုာ်ဒီးအတၢ်လၤတၢ်ကပီၤဒီးတၢ်စိတၢ်ကမီၤန့ၣ်လီၤ. ကစၢ်ယွၤတလိၣ်တ့လီၤဟီၣ်ခိၣ်တမံၤဧိၤတမံၤဧိၤန့ၣ်ဘၣ်. တချုးလၢဟီၣ်ခိၣ်ဘၣ်တၢ်တ့လီၤအီၤဒံးဘၣ်န့ၣ် ကစၢ်ယွၤအိၣ်ဒီးတၢ်အဲၣ်အတၢ်ရ့လိာ်မုာ်သးဒီးယွၤသၢဂၤတဂၤဃီန့ၣ်လီၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 17 ဆၢဖိ 24 န့ၣ်, ပၢ်ဧၢ, ဒ်သိးပှၤလၢနဟ့ၣ်လီၤယၤကထံၣ်ဘၣ်ယလၤယကပီၤလၢနဟ့ၣ်ယၤန့ၣ်ဒီး, ယသးအိၣ်လၢအဝဲသ့ၣ်ကအိၣ်ဒီးယၤစ့ၢ်ကီးဖဲယအိၣ်အလီၢ်လီၤ. အဂ့ၢ်ဒ်အံၤ, ဟီၣ်ခိၣ်အခီၣ်ထံးတချုးကဲထီၣ်ဒံးဘၣ်ဒီး နအဲၣ်ယၤလီၤ. ဖဲအံၤန့ၣ် ဒ်သိးဒီးလၢလံာ်စီဆှံလၢပဖးတ့ၢ်အသိးန့ၣ်, ယွၤတလိၣ်ဘၣ်ပတၢ်အဲၣ်ဘၣ်, အဒိးန့ၢ်ဘၣ်တၢ်အဲၣ်လၢအပၢ်ကစၢ်အအိၣ်လံ. ကစၢ်ယ့ၣ်ၡူးခရံာ်က့ၤပာ်ဖျါထီၣ်ကဒါက့ၤ တၢ်မ့ၢ်တၢ်တီဖဲအံၤ, ပၢ်ကစၢ်အဲၣ်အီၤ, ဒီးတကတီၢ်ဃီန့ၣ် အအိၣ်ဒီးအလၤကပီၤလၢအခီၣ်ထံးအခီၣ်ဘိအခါန့ၣ်လံန့ၣ်လီၤ. ကစၢ်ယွၤတလိၣ်ဘၣ်တၢ်တ့သ့ၣ်တဖၣ် လၢဒ်အမ့ၢ်တၢ်တမံၤလၢကအဲၣ်ဝဲအဂီၢ်န့ၣ်ဘၣ်. ဘၣ်ဆၣ်ဒီးဒ်အတၢ်တကဲပှၤလၢအမ့ၢ်တၢ်အဲၣ်တၢ်ကွံအသိး, အဝဲဃုထၢလၢကတ့လီၤဟီၣ်ခိၣ်ဒီးဒုးအိၣ်ထီၣ်အတၢ်ရ့လိာ်သးဒီးအတၢ်ဘၣ်တ့လၢတၢ်အဲၣ်တၢ်ကွံအပူၤန့ၣ်လီၤ. ယွၤတ့လီၤတၢ်ခဲလၢာ်လၢဃုနံၤဃုသီအပူၤ, ဃုသီတသီန့ၣ် ယွၤတ့လီၤပှၤဟီၣ်ခိၣ်ဖိ, ပှၤကညီဖိ, ဒ်သိးဒီးကရ့လိာ်သးဒီးအီၤအဂီၢ်န့ၣ်လီၤ. ဒီးလၢနွံနံၤတနံၤန့ၣ် ယွၤဟံးန့ၢ်တၢ်ဆၢကတီၢ်လၢကရ့လိာ်သးဒီးအဝဲသ့ၣ်, ဒီးယွၤအိၣ်ဘှံးဝဲဒၣ်န့ၣ်လီၤ. ဒီးတမ့ၢ်ထဲန့ၣ်လၢယွၤတ့လီၤဝဲဒၣ်ပှၤကညီတုၤဖဲတၢ်လၢတၢ်ပှဲၤအကတီၢ်ဘၣ်. ယွၤစဲအဲၣ်ဒံးပှၤကညီတုၤဒၣ်လဲာ်အဝဲသ့ၣ်လီၤလၢတၢ်ဒဲးဘးအပူၤန့ၣ်လီၤ. မ့ၢ်ကွၢ်ဃီၤလၢ 1 မိၤၡ့အပူၤန့ၣ်, နီၢ်အ့ၣ်အုးဒီးစးဝဲဒၣ်တဒိကနၣ်ယွၤဘၣ်, လီၤလၢတၢ်ဒဲးဘးအပူၤန့ၣ်လီၤ. ဖဲအံၤန့ၣ် ယွၤကတဲာ်ကတီၤတၢ်လၢအဝဲသ့ၣ်အဂီၢ်. ပမ့ၢ်ကွၢ်ဃီၤလၢဧ့ၤဘြံၤခိၣ် 1 ဆၢဖိ 3 န့ၣ်, အဆိထီၣ်ကယဲၢ်တၢ်ခဲလၢာ်လၢအကလုၢ်အစိကမီၤအံၤ, လၢအတၢ်အဲၣ်ဒိၣ်အတၢ်သးကညီၤဒီးအတၢ်ဘျုးတၢ်ဖှိၣ်အပူၤ, ဒုးအိၣ်မူအိၣ်ဂဲၤအသးသမူဒီး ဒုးအိၣ်ထီၣ်ကျဲလၢကမၤဃူမၤဖိးက့ၤပှၤကညီလၢအတၢ်အဲၣ်တၢ်ကွံအပူၤန့ၣ်လီၤ. ယွၤဟဲလီၤအုၣ်က့ၤခီၣ်က့ၤပှၤကညီ, ပှၤကညီမၤတၢ်ဒဲးဘး, ဒ်သိးဒီးယွၤဒီးပှၤကညီကက့ၤအိၣ်ဃူအိၣ်ဖိးလီၤက့ၤသးအဂီၢ်န့ၣ် ကစၢ်ယ့ၣ်ၡူးခရံာ်ဟဲလီၤတူၢ်သံသးလၢပဝဲဒၣ်နၤယၤသ့ၣ်တဖၣ်အဂီၢ်လီၤ. ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ်ယွၤအဖိခွါဟဲလီၤတူၢ်သံသးလၢပှၤကညီသ့ၣ်တဖၣ်အဂီၢ်. တၢ်မၤလိတနံၤညါအံၤဟ့ၣ်ပှၤတၢ်သံကွၢ်စံးဝဲဒၣ်ဒ်လဲၣ်ဃီလဲၣ်န့ၣ် ကစၢ်ယွၤအတၢ်စဲးဟ့ၣ်လီၤအတၢ်အဲၣ်ဆူဟီၣ်ခိၣ်အံၤ လၢအဝဲသ့ၣ်အတၢ်လီၤကမၣ်ဒီးတၢ်အၢတၢ်သီအပူၤဒၣ်လဲာ်န့ၣ် စံးကတိၤဘၣ်ဃးအတၢ်အဲၣ်ဒီးအတၢ်တကဲပှၤမနုၤတမံၤလဲၣ်. တၢ်မ့ၢ်တၢ်တီအံၤ ဒုးအိၣ်ထီၣ်တၢ်လၢပကအဲၣ်ဆၢက့ၤအီၤအဂီၢ်သ့ဝဲဒ်လဲၣ်. တချုးလၢယွၤတ့လီၤပှၤဘၣ်အခါယွၤအဲၣ်ပှၤ, ဖဲပအိၣ်ဒီးတၢ်လၢတၢ်ပှဲၤအခါန့ၣ်ယွၤအဲၣ်ပှၤ, ဒီးဖဲပအိၣ်ဒီးတၢ်ဒဲးဘးအခါစ့ၢ်ကီး ယွၤအဲၣ်ပှၤစ့ၢ်ကီးန့ၣ်လီၤ. ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢယွၤအအိၣ်လီၤ. ခီဖျိလၢယွၤတ့လီၤမူခိၣ်ဒီးဟီၣ်ခိၣ်ပှၤကညီအဃိန့ၣ်လီၤ. လၢတၢ်န့ၣ်အဃိန့ၣ်ဒီး တၢ်သံကွၢ်ဖဲ မ့ၢ်ပစံးဘျုးစံးဖှိၣ်အီၤ ဒီးစံးထီၣ်ပတြၢၤအမံၤစ့ၢ်ကီးဧါ. ယွၤန့ၣ်မ့ၢ်ဝဲတၢ်အဲၣ်တၢ်ကွံ, ဒီးအတမုၢ်လၢ်ဝဲဒၣ်တၢ်အဲၣ်ဘၣ်, ဘၣ်ဆၣ်သနာ်က့န့ၣ် အအဲၣ်ပှၤ, ဒီးအမၤတၢ်အဂ့ၤကတၢၢ်လၢအဖိအလံၤသ့ၣ်တဖၣ် ကအိၣ်ဒီးတၢ်သူၣ်ဖှံသးညီလၢ အိၣ်ဝဲဒၣ်လၢအစိၤစိၤဃၣ်ဃၣ်အပူၤန့ၣ်လီၤ. စံးတၢ်န့ၣ် ဒ်သိးဒီးအဖိအလံၤသ့ၣ်တဖၣ်ကအိၣ်ဒီးတၢ်သူၣ်ဖှံသးညီလီၤထူလီၤယိာ်အဂီၢ်န့ၣ်လီၤ. ခဲကဲပကိးခီၣ်ဝဲတၢ်သံကွၢ်လၢအလီၢ်ခံကတၢၢ်တဖျၢၣ် မ့ၢ်ပှၤကညီညိကွံာ်ယွၤအတၢ်အဲၣ်တၢ်ကွံသ့စ့ၢ်ကီးဧါ. ဒ်သိးပကစံးဆၢတၢ်သံကွၢ်တခါအံၤအဂီၢ်န့ၣ် ပကိးခီၣ်ဃီဝဲဒၣ်မုၢ်လွံၢ်နံၤတၢ်မၤလိ, အခိၣ်တီန့ၣ်မ့ၢ်ဝဲပှၤလၢတၢ်ကိးအီၤတဖၣ်အိၣ်အါဂၤ, မ့မ့ၢ်ပှၤလၢတၢ်ဃုထၢအီၤတဖၣ်အိၣ်စှၤဂၤ. ကစၢ်ယွၤအဲၣ်အပှၤဂီၢ်မုၢ်လၢအလုၢ်အပှ့ၤတအိၣ်ဘၣ်န့ၣ်ထဲတမံၤဧိၤဘၣ်, မ့မ့ၢ်တခီကွဲမုာ်အဝဲသ့ၣ်လၢကအဲၣ်ဆၢက့ၤအီၤန့ၣ်လီၤ. တၢ်မၤလိအဲၣ်ဒိးဝဲဒၣ်လၢပကိးခီၣ်ဃီမးသဲ အခိၣ် 22 ဆၢဖိ 1 တုၤလၢ 14 လီၤ. ဖဲန့ၣ် စီၤပၤမၤမူးလၢအဖိခွါအဂီၢ် ကွဲမုာ်ဝဲဒၣ်သမူသကိးသ့ၣ်တဖၣ်, တုၤလၢတၢ်ဆၢကတီၢ်ဘူးထီၣ်န့ၣ်ဒီး အမၢလီၤဝဲဒၣ်အပျဲၢ်အဘီၣ် ဒ်သိးဒီးကလဲၤဒုးသ့ၣ်နီၣ်ထီၣ်ကဒါက့ၤ ပှၤလၢဘၣ်တၢ်ကွဲအီၤသ့ၣ်တဖၣ်န့ၣ်လီၤ. ဖဲန့ၣ် ပထံၣ်ဘၣ်ဝဲဒၣ်လၢပှၤလၢဘၣ်တၢ်ကွဲအီၤသ့ၣ်တဖၣ်န့ၣ် အဝဲသ့ၣ်တဒိကနၣ်ဝဲဒၣ်တၢ်ကွဲမုာ်ဘၣ်. လၢန့ၣ်အမဲာ်ညါန့ၣ် တနီၤနီၤန့ၣ် မၤသံဝဲဒၣ်စီၤပၤတဂၤအံၤအပျဲၢ်အဘီၣ်န့ၣ်လီၤ. တုၤမ့ၢ်လၢစီၤပၤသ့ၣ်ညါတၢ်ဂ့ၢ်တခါအံၤန့ၣ်ဒီး ပျဲလီၤအပျဲၢ်အဘီၣ်ဘျီဒ်န့ၣ် လဲၤမၤဟးဂီၤဝဲဒၣ် ပှၤလၢ မၤသံဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ဒီးပူန့ၣ်တကတၢၢ်ဖဲန့ၣ်ဘၣ်. တၢ်ကတိၤဒိတခါအံၤန့ၣ် ဘၣ်တၢ်ဒဲးအီၤလၢကစၢ်ယ့ၣ်ၡူးခရံာ် ဒီးကစၢ်ယ့ၣ်ၡူးခရံာ်စံးတဲဝဲဒၣ်လၢညါတကၢၢ် ဒီးတဲဝဲဒၣ်ဒ်လဲၣ်ဃီလဲၣ်န့ၣ် စီၤပၤန့ၣ် ပျၢ်ကဒီးအပျဲၢ်အဘီၣ် ဒ်သိးဒီးကလဲၤကွဲဝဲဒၣ်ပှၤဖှီၣ်ဖိယာ်ဖိပှၤအီၣ်လၢကျဲပူၤသ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် မူးန့ၣ် အိၣ်ကတဲာ်ကတီၤသးလံ, အလိၣ်ဘၣ်ဝဲဒၣ်ပှၤကဟဲလၢမူးအပူၤန့ၣ်လီၤ. ဖဲအံၤန့ၣ် ပှၤလၢဒိးန့ၢ်ဘၣ်ဝဲဒၣ်တၢ်ကွဲမုာ်သ့ၣ်တဖၣ်ဟဲလီၤ. ဒီးလၢမူးအပူၤန့ၣ် စီၤပၤထံၣ်ဘၣ်ဝဲဒၣ်ပှၤတဂၤ လၢတအိၣ်ဒီးမူးအကူအသိးဘၣ်န့ၣ်လီၤ. ဒီးပှၤတဂၤအံၤအဒိးန့ၢ်ဘၣ်ဝဲဒၣ်တၢ်စံၣ်ညီၣ်န့ၣ်လီၤ. လၢတၢ်ဂ့ၢ်တခါအံၤအဖီခိၣ်န့ၣ် ပှၤတနီၤနီၤဆိကမိၣ်ဝဲဒၣ် ယွၤန့ၣ် အကွဲဃီၤပှၤကိးဂၤဒဲး ဘၣ်ဆၣ်သနာ်က့န့ၣ် ပှၤလၢအအဲၣ်ဒိးစံၣ်ညီၣ်န့ၣ် စံၣ်ညီၣ်ဝဲဒၣ်န့ၣ်လီၤ. နီၢ်နီၢ်ဃီန့ၣ် တမ့ၢ်ဒ်န့ၣ်ဘၣ်. ယွၤန့ၣ်ကွဲမုာ်ဝဲဒၣ်ပှၤကိးဂၤဒဲးလီၤ. တခါအံၤန့ၣ် ပှၤလၢအတူၢ်လိာ်အတၢ်ကွဲမုာ်သ့ၣ်တဖၣ်, ပှၤလၢအဒိကနၣ်ဝဲဒၣ် အတၢ်သိၣ်တၢ်သီသ့ၣ်တဖၣ်န့ၣ်န့ၣ် ယွၤန့ၣ်ကဆိၣ်ဂ့ၤအဝဲသ့ၣ် ဒီးကတူၢ်လိာ်ဝဲဒၣ်လၢမိၢ်အပူၤန့ၣ်လီၤ. ယွၤန့ၣ်ပာ်လုၢ်ပာ်ပှ့ၤဝဲဒၣ် ပတၢ်သဘျ့န့ၣ်လီၤ. ယွၤတမၤဆူၣ်ပှၤဘၣ်, ယွၤန့ၣ်အဲၣ်ပှၤ. ဖဲအံၤန့ၣ် လီၤသးအုးဒိၣ်မး, ပှၤတနီၤနီၤန့ၣ် တနၢ်ပၢၢ်ဝဲဒၣ်ယွၤအတၢ်အဲၣ်ဘၣ်, ဒီးညိကွံာ်ဝဲဒၣ်ယွၤအတၢ်အဲၣ်, ဒီးတတူၢ်လိာ်ဝဲဒၣ်ယွၤအတၢ်ကွဲမုာ်ဘၣ်. လၢတၢ်န့ၣ်အဃိန့ၣ် တၢ်သံကွၢ်လၢတနံၤညါအံၤ စံးဝဲဒၣ်ဒ်လဲၣ်ဃီလဲၣ်န့ၣ်, နတၢ်အိၣ်မူလီၣ်ဖျါထီၣ်လၢနတူၢ်လိာ်မိၢ်အတၢ်ကွဲမုာ်ဒီး အိၣ်ဒီးကူသိးလၢအကြၢးဘၣ်န့ၣ်မ့ၢ်မနုၤလဲၣ်. မိၢ်အကူအသိးန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်တီတၢ်လိၤလီၤ. ခီဖျိလၢကစၢ်ယ့ၣ်ၡူးခရံာ်တူၢ်သံသးလၢပဝဲဒၣ်နၤယၤသ့ၣ်တဖၣ်အဂီၢ်အဃိန့ၣ်ဒီး, ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူအပူၤန့ၣ်, ပကန့ၢ်ဘၣ်တၢ်အိၣ်မူထူယိာ်လီၤ. ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်အတၢ်တီတၢ်လိၤအတၢ်ဖံးတၢ်မၤလၢ ပတၢ်အိၣ်မူပူၤအဂီၢ်ဘၣ်န့ၣ်ဒီး, ပတဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်. ပမ့ၢ်ကွၢ်ဃီၤလၢယိၤဟၣ်ခိၣ် 3 ဆၢဖိ 16 န့ၣ် အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, သ့ၣ်ညါလီၤ, ယွၤအဲၣ်ဟီၣ်ခိၣ်ဖိ, ဒ်အဟ့ၣ်လီၤကွံာ်အဖိခွါအိၣ်တဂၤဃီ, ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. ယွၤအဲၣ်ပှၤကိးဂၤဒဲး, ယွၤမၤတၢ်အဂ့ၤကတၢၢ်လၢပဂီၢ်, ဟ့ၣ်လီၤဖိခွါလၢကတူၢ်သံသးလၢပဂီၢ်, လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ် ပမူဒါအိၣ်လၢပကဘၣ်နာ်ကစၢ်ယ့ၣ်ၡူးခရံာ်, ဒ်သိးဒီးပကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်လီၤ. အဝဲကဒိးသန့ၤထီၣ်သးလၢပတၢ်ဃုထၢန့ၣ်လီၤ. ခဲကနံၣ်အံၤ ပကကွၢ်ဃီၤမုၢ်ယဲၢ်နံၤတၢ်မၤလိ, အခိၣ်တီန့ၣ်မ့ၢ်ဝဲ ဘၣ်တၢ်ပျးထီၣ်လၢထူၣ်စုညါလိၤလၢပဂီၢ်. ကစၢ်ယွၤအဲၣ်ပှၤဒိၣ်မး, ဆှၢလီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ် ဒ်သိးဒီးကတူၢ်သံသးလၢပဝဲဒၣ်နၤယၤသ့ၣ်တဖၣ်အဂီၢ်လီၤ. ဒ်သိးဒီးပကပူၤဖျဲးလၢတၢ်သံအထူအယိာ်အဂီၢ်န့ၣ်လီၤ. တချုးလၢကစၢ်ယ့ၣ်ၡူးခရံာ်ထီၣ်လၢထူၣ်စုညါလိၤဘၣ်အခါန့ၣ် အကွၢ်လီၤဝ့ၢ်ယရူၤၡလ့ၣ်, ဒီးတဲတၢ်, ပမ့ၢ်ကွၢ်ဃီၤဝဲမးသဲအခိၣ် 23 ဆၢဖိ 37 န့ၣ်, ယရူၤၡလ့ၣ်ဧၢ, ယရူၤၡလ့ၣ်ဧၢ, နဲဒၣ်အံၤ နမၤသံဝံတဖၣ်, ဒီးပှၤလၢတၢ်မၢလီၤအီၤဆူနအိၣ်တဖၣ်န့ၣ် နကွံာ်အီၤလၢလၢၢ်လီၤ. ဒ်စီၤမိၢ်ပှၢ်ဒုးအိၣ်ဖှိၣ်အဖိလၢအဒံးစ့လးအသိးန့ၣ်, တၢ်မိၣ်ဒုးအိၣ်ဖှိၣ်ဘၣ်ယသးလၢနဖိတဖၣ်အဘျီဆံးအါလဲၣ်. မ့မ့ၢ်နဲဒၣ်အံၤ နသးတအိၣ်ဘၣ်. တၢ်ကတိၤလၢအမ့ၢ်ဝဲဒၣ်သးအိၣ်တၢ်တခါအံၤန့ၣ် လၢဟ့လ့ၣ်အကျိာ်န့ၣ်ကိးဝဲဒၣ် θέλω. ကစၢ်ယ့ၣ်ၡူးခရံာ် သးအိၣ်ဝဲဒၣ်ဝ့ၢ်ယရူၤၡလ့ၣ်, ယွၤန့ၣ်သးအိၣ်ဝဲဒၣ်ဝ့ၢ်ယရူၤၡလ့ၣ် အသူဝဲဒၣ်တၢ်ကတိၤ θέλω တဖျၢၣ်အံၤလီၤ. ဒီးလၢဝ့ၢ်ယရူၤၡလ့ၣ်ဖိ, အခီပညီန့ၣ် ပှၤအံၣ်စရ့လးဖိ လၢအသးတအိၣ်ယွၤဘၣ်, တၢ်ကတိၤတခါအံၤစ့ၢ်ကီး အသူဝဲဒၣ် θέλω စ့ၢ်ကီးန့ၣ်လီၤ. အတယဲၢ်ဒ်သိးသိးလီၤ. အသးတအိၣ်ယွၤဘၣ်. မ့မ့ၢ်ယွၤကီး သးအိၣ်ဝဲဒၣ်ပဝဲဒၣ်နၤယၤသ့ၣ်တဖၣ်န့ၣ်လီၤ. ပကကွၢ်ဃီၤဝဲဒၣ်လံာ်စီဆှံခံဆၢ, အခိၣ်တီန့ၣ် ယိၤဟၣ်ခိၣ် 10 အဆၢဖိ 17 ဒီး 18 စံးဝဲဒၣ်ဒ်လဲၣ်ဃီလဲၣ်န့ၣ်, မၤသးဒ်န့ၣ်ဒီးယပၢ်အဲၣ်ယၤလီၤ. အဂ့ၢ်ဒ်အံၤ, မ့ၢ်ယပာ်လီၤကွံာ်ယသးသမူဒ်သိးယကဟံးအီၤလီၤ. ပှၤတဂုာ်န့ၢ်ပျီန့ၢ်ဘၣ်အီၤလၢယၤနီတဂၤဘၣ်. မ့ၢ်ယပာ်လီၤကွံာ်ဒၣ်အီၤလီၤ. ယပာ်လီၤကွံာ်အီၤသ့, ဒီးယဟံးထီၣ်က့ၤအီၤသ့လီၤ. တၢ်မၤလိာ်န့ၣ် ယဒိးန့ၢ်လၢယပၢ်လီၤ. ဒီးလၢကလၤတံခိၣ် 2 ဆၢဖိ 20, ယဒိးသံဃုာ်လံယသးလၢထူၣ်စုညါအလိၤဒီးခရံာ်န့ၣ်လီၤ. ဘၣ်ဆၣ်ဒီးယမူလီၤ. ဘၣ်ဆၣ်တမ့ၢ်လၢၤဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤ. ဒီးတၢ်လၢယမူလၢတၢ်ဖံးတၢ်ညၣ်အပူၤခဲကနံၣ်အံၤ, မ့ၢ်ယမူလၢတၢ်နာ်ဘၣ်ဃးဒီးယွၤအဖိခွါတဂၤ လၢအအဲၣ်ယၤဒီးဟ့ၣ်လီၤကွံာ်အသးလၢယဂီၢ်လီၤ. ပသ့ၣ်ညါ ယွၤအတၢ်အဲၣ်တၢ်ကွံ ဖဲပကွၢ်ဃီၤဝဲဒၣ်ထူၣ်စုညါအခါန့ၣ်လီၤ. ယွၤပာ်ဖျါထီၣ်ဝဲဒၣ်အတၢ်အဲၣ်တၢ်ကွံ ဒိၣ်ဒိၣ်မုၢ်မုၢ်ဖဲန့ၣ်လီၤ. ဘၣ်သ့ၣ်သ့ၣ် ပကဆိကမိၣ်ခီဖျိလၢပမၤတၢ်ဒဲးဘးအဃိန့ၣ်ဒီး ကစၢ်ယ့ၣ်ၡူးခရံာ်ဘၣ်ဟဲလီၤဒီးတူၢ်သံသးလီၤ. နီၢ်နီၢ်ဃီဒ်တမ့ၢ်ဘၣ်. ခီဖျိလၢအအဲၣ်ပှၤ ဒီးအသးအိၣ်ပှၤအဃိန့ၣ်ဒီး အဟ့ၣ်လီၤဝဲဒၣ်အသးသမူလၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်က့ၤကွၢ်ကဒါအံၤလၢ 1 ပ့းတရူးခိၣ် 1 အဆၢဖိ 18 တုၤလၢ 20 န့ၣ်, ဒီးယိၤဟၣ်ခိၣ် 10 အဆၢဖိ 17 ဒီး 18 န့ၣ်, ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်လဲၣ်ဃီလဲၣ်န့ၣ်, ယပၢ်အဲၣ်ယၤ, ဒီးယအဲၣ်ယပၢ်. အဒိးန့ၢ်ဘၣ်တၢ်အဲၣ်တၢ်ကွံလၢအပၢ်ကစၢ်ယွၤအအိၣ်လံ. အတလိၣ်တ့လီၤပဝဲဒၣ်နၤယၤသ့ၣ်တဖၣ်ဘၣ်. ဒီးအဒိးန့ၢ်ဘၣ်တၢ်အဲၣ်လၢလၢပှဲၤပှဲၤလံ. ဘၣ်ဆၣ်သနာ်က့န့ၣ်ဒီး အဲၣ်ပှၤတုၤဒၣ်လဲာ်အဟ့ၣ်လီၤဝဲဒၣ်အသးသမူန့ၣ်လီၤ. တချုးလၢအတ့လီၤဝဲဒၣ်ပှၤကညီဘၣ်အခါန့ၣ် အသ့ၣ်ညါဝဲဒၣ်လီၤ. ဒ်သိးဒီး 1 ပ့းတရူး 1 အဆၢဖိ 18 တုၤလၢ 20 အသိးန့ၣ်, အကတ့လီၤဝဲဒၣ်ပှၤကညီ, ဒီးအသ့ၣ်ညါဝဲဒၣ်လၢအကဘၣ်ဟဲလီၤဒီးအုၣ်က့ၤခီၣ်က့ၤပှၤကညီန့ၣ်လီၤ. ဘၣ်ဆၣ်သနာ်က့ ယွၤတ့လီၤဝဲဒၣ်န့ၣ်လီၤ. ယွၤအတၢ်အဲၣ်အံၤန့ၣ် လဲၤဝဲဒၣ်ယံာ်မး. ပဝဲဒၣ်နၤယၤသ့ၣ်တဖၣ် တၢ်အဲၣ်, ပတၢ်အဲၣ်လၢပသမူသကိးအဖီခိၣ်, ပတၢ်အဲၣ်လၢပဖိပလံၤအဖီခိၣ်, ပတၢ်အဲၣ်လၢယွၤအဖီခိၣ်, မ့ၢ်ပအဲၣ်အီၤထဲထဲလဲၣ်. ပမ့ၢ်ကွၢ်ဃီၤလၢရိမ့ၤခိၣ် 5 ဆၢဖိ 7 န့ၣ်, ဘၣ်သ့ၣ်သ့ၣ် ပကအဲၣ်ပှၤလၢပသ့ၣ်ညါ, ပှၤလၢအဟ့ၣ်လီၤသးသမူလၢပှၤလၢပတသ့ၣ်ညါအီၤဘၣ်သ့ၣ်တဖၣ်အဂီၢ်န့ၣ် မ့ၢ်အအိၣ်စ့ၢ်ကီးဧါ. ဘၣ်မနုၤဃိလဲၣ်န့ၣ် ပမ့ၢ်ကွၢ်ဃီၤဖဲ ရိမ့ၤခိၣ် 5 ဆၢဖိ 6 န့ၣ်, ကစၢ်ယ့ၣ်ၡူးခရံာ်သံလၢပှၤတၢ်ဒဲးဘးဖိအဂီၢ်, ဒီးလၢရိမ့ၤခိၣ် 5 ဆၢဖိ 8 န့ၣ်, ဖဲပမ့ၢ်ဝဲဒၣ်ပှၤတၢ်ဒဲးဘးဖိအဖၢမုၢ်န့ၣ်ဒီး ကစၢ်ယ့ၣ်ၡူးခရံာ်သံဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်လီၤ. ခီဖျိလၢပမ့ၢ်ဝဲဒၣ်နီၢ်အ့ၣ်ဒီးစီၤအၤဒၣ်အဖိအလံၤအဃိန့ၣ်ဒီး ပအိၣ်ဒီးတၢ်ဒဲးဘး, ပကဘၣ်သံလၢတၢ်ဒဲးဘးအထူအယိာ်န့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်သံဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်, ဒီးကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ် ယွၤအတၢ်အဲၣ်လၢအဒိၣ်ဝဲအယိာ်ဝဲလၢ ပထိၣ်အီၤတသ့ဘၣ်န့ၣ်လီၤ. လၢတၢ်န့ၣ်အဃိန့ၣ် ယနာ်သပှၢ်ကတၢၢ်လၢ မုၢ်ခီၣ်ထံးန့ၣ်တၢ်မၤလိမ့ၢ်ဂ့ၤ, မုၢ်ယဲၢ်န့ၣ်တၢ်မၤလိမ့ၢ်ဂ့ၤန့ၣ် ကစံးဆၢဝဲဒၣ်တၢ်သံကွၢ်အခိၣ်ဒိၣ်ကတၢၢ် လၢအစံးဝဲဒၣ်လၢမ့ၢ်ပထိၣ်ဝဲဒၣ်ယွၤအတၢ်အဲၣ်တၢ်ကွံသ့စ့ၢ်ကီးန့ၣ်လီၤ. ခဲကနံၣ်အံၤ ပကကွၢ်ဃီၤမုၢ်ဃုနံၤတၢ်မၤလိ အကဲဝဲဒၣ် မၤလိအါထီၣ်ခါဆူညါ. ယတတဲလၢ တၢ်မၤလိတၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်. မ့မ့ၢ်တခီ ယကဟ့ၣ်လီၤတၢ်တဲသကိးတၢ်လွံၢ်ခါ. နီၣ်ဂံၢ် 1 န့ၣ် လၢဟီၣ်ခိၣ်ချၢအံၤန့ၣ် ပှၤအိၣ်ဝဲဒၣ်ခံကလုာ်, တၢတကလုာ်န့ၣ် တဲဝဲဒၣ်လၢယွၤတအိၣ်ဘၣ်, ခံကလုာ်တကလုာ်န့ၣ် တဲဝဲဒၣ်လၢယွၤသးဟ့ပှၤ. တၢ်တခါအံၤ မ့မ့ၢ်တၢ်မ့ၢ်တၢ်တီန့ၣ်ဒီး ဟီၣ်ခိၣ်လၢပအိၣ်မူတဖျၢၣ်အံၤန့ၣ် ကလီၤဆီလိာ်သးလၢကျဲဒ်လဲၣ်ဃီလဲၣ်. တဲသကိးတၢ်လၢနသုနီၢ်ကစၢ်အလီၢ်န့ၣ်တက့ၢ်. ဒီးတၢ်တဲသကိးတၢ်ခံခါတခါအံၤဒ်န့ၣ် ဘၣ်မနုၤအဃိ ပှၤအါဂၤဆိကမိၣ်ဝဲဒၣ်ယွၤအသက့ပှၤလၢမုၢ်မဆါတနံၤညါအံၤန့ၣ်လဲၣ်. ပမ့ၢ်ကွၢ်ဃီၤလၢပခိၣ်ပဃၢၤန့ၣ် ပသ့ၣ်ညါလီၤ. ပှၤတတူၢ်လိာ်ယွၤဘၣ်, ဒီးတဒိကနၣ်ယွၤကလုၢ်ဘၣ်. လၢတၢ်န့ၣ်အဃိန့ၣ်ဒီး ဆိကမိၣ်ဒီးတဲသကိးတၢ် ဒ်သိးဒီးပှၤကထံၣ်ဝဲဒၣ်ယွၤအတၢ်အဲၣ်တၢ်ကွံအဂီၢ်န့ၣ် နကမၤအီၤလၢကျဲဒ်လဲၣ်ဃီလဲၣ်. တၢ်တဲသကိးတၢ်သၢခါတခါ, ပမၤလိတၢ်အါမး, ပနၢ်ဟူတၢ်အါမး, အဘၣ်ဃးဒီးယွၤတၢ်အဲၣ်တၢ်ကွံဒီးတၢ်မ့ၢ်တၢ်တီသ့ၣ်တဖၣ်. လၢတနွံညါအံၤအဂီၢ်န့ၣ် နမ့ၢ်ဘၣ်တဲယွၤအတၢ်အဲၣ်တၢ်ကွံလၢပှၤတဂၤအအိၣ်န့ၣ်ဒီး မ့ၢ်နကတဲဒ်လဲၣ်ဃီလဲၣ်. တဲသကိးတၢ်ဂ့ၢ်တခါအံၤန့ၣ်တက့ၢ်. နီၣ်ဂံၢ် 4 န့ၣ်, ပတဲယွၤအတၢ်အဲၣ်တၢ်ကွံန့ၣ်တခါ, ပပာ်ဖျါထီၣ်ယွၤအတၢ်အဲၣ်တၢ်ကွံန့ၣ်တခါ. ဘၣ်မနုၤအဃိလဲၣ်န့ၣ် ပကတဲလီၤ ယွၤအမ့ၢ်တၢ်အဲၣ်တၢ်ကွံ, ပကဘၣ်အဲၣ်ယွၤခီဖျိလၢယွၤအဲၣ်ပှၤ. ဘၣ်ဆၣ်သနာ်က့န့ၣ် ပမ့ၢ်တပာ်ဖျါထီၣ်ယွၤအတၢ်အဲၣ်တၢ်ကွံလၢပတၢ်အိၣ်မူအပူၤဘၣ်န့ၣ်ဒီး ပှၤတထံၣ်ယွၤအတၢ်အဲၣ်တၢ်ကွံဘၣ်. လၢတၢ်န့ၣ်အဃိန့ၣ်ဒီး ပကဘၣ်မၤတၢ်သနူသ့ၣ်တဖၣ်လဲၣ်, ဒ်သိးဒီးပှၤအဂုၤအဂၤသ့ၣ်တဖၣ်ကထံၣ်ဝဲဒၣ်ယွၤအတၢ်ဂ့ၤတၢ်ဝါ ဒီးတၢ်အဲၣ်တၢ်ကွံအဂီၢ်န့ၣ်, ပတၢ်မၤလိဒုးကတၢၢ်ဝဲဒၣ်ဖဲန့ၣ်လီၤ. ယစံးဘျုးဘၣ်နသုကိးနီၢ်ဂၤဒဲးလၢအိၣ်ဒီးပှၤတုၤလၢအကတၢၢ်န့ၣ်လီၤ. တၢ်မၤလိတနွံညါအံၤမ့ၢ်ကဲဘျုးလၢနသုဂီၢ်န့ၣ်ဒီး ဝံသးစူၤနီၤလီၤခီလီၤ. ဒီးယကွဲမုာ်ကဒီးနသုလၢခဲကတနွံ လၢကဟဲဒီးမၤလိသကိးတၢ်ဒီးပှၤန့ၣ်လီၤ. ခဲကတနွံန့ၣ် အကဲဝဲဒၣ်တၢ်မၤလိခံ, အခိၣ်တီန့ၣ်မ့ၢ်ဝဲ တၢ်အၢၣ်လီၤအီလီၤအတၢ်အဲၣ် လၢကလၤဝါကျိာ်န့ၣ် အကဲဝဲဒၣ် covenantal love. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.